အလၢဂ့ၤ တမူတကိးသ့ၣ်တဖၣ်နီၤ, တနံၤညါယအိၣ်ဒီးတၢ်ကစီၣ်တခါ လၢတဂ့ၤဒိၣ်ဒိၣ်ဘၣ်နီၤ, လၢပဝဲဒၣ် ပှၤကညီသ့ၣ်တဖၣ်အဂီၢ်နီၤ, ပှၤလၢအလူၤပိာ်ထွဲဘၣ်ဃးဒီးဘံၣ်လံၣ်အဂ့ၢ်န့ၣ်နီၤ, တနံၤညါအံၤန့ၣ် အဝဲဒၣ် တၢ်ကစီၣ်ဟးထီၣ်လံနီၤ, ပှၤသံကွၢ်ယၤဖဲအပူၤကွံာ်န့ၣ် ခံဂၤသၢဂၤညါ ဘံၣ်လံၣ်အဂ့ၢ် လဲၤတုၤဖဲလဲၣ် မၤက့ၤသးဒ်လဲၣ်နီၤ, အဃိသတးဒီးန့ၣ်ဒီး အပူၤကွံာ်န့ၣ် ဘံၣ်လံၣ်ဂ့ၢ်တအိၣ်ဘၣ်အဃိသတးဒီး ယတဲဖျါထီၣ်တသ့ဘၣ်နီၤ, ဘၣ်ဆၣ်သနာ်က့ဒီးတနံၤညါအံၤနီၤ ဘံၣ်လံၣ်အတၢ်ကစီၣ်န့ၣ် ဟးထီၣ်လံ, အဃိသတးန့ၣ်ဒီး ယကဟဲတဲပၠးက့ၤတမူတကိးသ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ posttoday.com နီၤ, posttoday.com န့ၣ် ကွဲးလီၤဝဲဒၣ်ဖဲတနံၤညါအံၤလီၤ, 24 1 2020 ကွဲးဝဲဒၣ်ဖဲ 11 နၣ်ရံၣ် 53 မံးနံးနီၤ, ဖဲမုၢ်ထူၣ်န့ၣ်လီၤ. တၢ်ကစီၣ်ခိၣ်တီလၢကၠီၣ်တဲၣ်ကျိာ် ကနၣ်မ့ၢ်ထံပှၤလၢအကနၣ်ယိၤသ့သ့ၣ်တဖၣ် တဲဝဲဒၣ်လၢ อัยการสั่งไม่ฟ้อง ชัยวัฒน์ กับพวก คดีหน่วงเหนี่ยวกักขังฆ่าบิลลี่ เหลือสั่งฟ้องเฉพาะข้อหาปฏิบัติหน้าที่ไม่ชอบ နီၤ, တဲလၢပှၤကညီကျိာ်န့ၣ် စံၣ်ညီၣ်ကွီၢ်လၢတၢ်ဖီခိၣ်သ့ၣ်တဖၣ်န့ၣ် တတၢၣ်ဝဲဒၣ် ชัยวัฒน์ အတၢ်ကမၣ်လၢ ဖီၣ်တံၢ်စၢဃာ် တဒုးတဟ့ၣ်တၢ်သဘျ့ နီၤ, ဒီးမၤသံဘံၣ်လံၣ်အတၢ်ကမၣ်န့ၣ်ဘၣ်. ကနၣ်တဘျီဒီးနီၤ, ခီပညီန့ၣ် စံၣ်ညီၣ်ကွီၢ်လၢတၢ်ဖီခိၣ်န့ၣ် တတၢၣ်ဝဲဒၣ် ชัยวัฒน์ ဒီးအပှၤသ့ၣ်တဖၣ်န့ၣ်လၢ တဲလၢတၢ်ကတိၤဖုၣ်ဖုၣ်န့ၣ် လၢတမၤသံဘံၣ်လံၣ်ဘၣ်န့ၣ်လီၤ. ဘၣ်ဆၣ်သနာ်က့ တၢၣ်ဝဲဒၣ်လၢတၢ်ဂ့ၢ်လၢ ชัยวัฒน์ ဒီးအပှၤန့ၣ် မၤအမူအဒါတလၢပှဲၤဘၣ်. ခီဖျိလၢ အဝဲဖီၣ် ชัยวัฒน์ ဝံၤဘျီန့ၣ် တလဲၤဆှၢဝဲဒၣ်လၢ အဝဲပၢၤကီၢ်အရူဘၣ် တၢ်ကမၣ်ထဲတခါန့ၣ်လီၤ. ကွၢ်လိာ်သးထံဒီးသိ, အခီပညီ ชัยวัฒน์ မၤသံဘံၣ်လံၣ်န့ၣ် ပှၤတတၢၣ်အီၤဘၣ်. ခီပညီ စံၣ်ညီၣ်ကွီၢ်လၢတၢ်ဖီခိၣ်န့ၣ် တတၢၣ်အီၤဘၣ်. စံၣ်ညီၣ်ကွီၢ်တၢၣ်အီၤဒၣ်တၢ်ထဲလၢ အဝဲဒၣ်ဖီၣ်ဘံၣ်လံၣ် ဘၣ်မတၤဒ်လဲၣ် တဆှၢဝဲဒၣ်လၢပၢၤကီၢ်အရူဘၣ် ထဲတၢ်ကမၣ်ဝဲန့ၣ်လီၤ. အဃိသတးဒီး ဒ်သိးယတဲန့ၣ်လီၤ, တၢ်ကမၣ်ဝဲအံၤန့ၣ် ကွၢ်လိာ်သးထံဒီးသိညါန့ၣ်လီၤ. ဖဲ 24 ဖဲ DSI အတၢ်မၤလီၢ် ပှၤမၤတၢ်ကစီၣ်သ့ၣ်တဖၣ်ပာ်ဖျါထီၣ်တဲဝဲဒၣ်လၢဖဲမဟါတနံၤ 23 သီ ဖဲ DSI အတၢ်မၤလီၢ်န့ၣ် အဝဲဒၣ် ပီရီ အမံၤဝဲဒၣ်လၢ ชวรัตน์ ชวรัตน์ วงศ์ธนสมบูรณ์ အဝဲကဲဝဲဒၣ်လၢ special အပီရီ ဆှၢဃီၤဝဲဒၣ်တၢ်ပရၢကိတအူ တၢ်ပရၢဂ့ၢ်ဝီအူအတၢ်ပရၢဆူ DSI အအိၣ် ဆှၢကဒါက့ၤဝဲဒၣ် လံာ်လၢ DSI တၢၣ်ဝဲဒၣ် ชัยวัฒน์ သ့ၣ်တဖၣ်ခဲလၢာ်န့ၣ် แฟ้ม 17 ဘ့ၣ် ဆှၢကဒါက့ၤဝဲဒၣ် ဒီးစံးဝဲဒၣ်လၢ အဝဲတတၢၣ်ဝဲဒၣ် ชัยวัฒน์ ဒီးအပှၤသ့ၣ်တဖၣ် ဒ်အမ့ၢ်တ့ၢ်လံ အပူၤကွံာ် သ့ၣ်ပှၢ်ခိၣ်ဖဲ แก่งกระจาน National Park ဒီးအပှၤခဲလၢာ်န့ၣ် လွံၢ်ဂၤ တၢ်ကမၣ်လၢ DSI တၢၣ်ဝဲဒၣ်ဖဲန့ၣ်အခါန့ၣ် တဲဝဲဒၣ် ပာ်ဖှိၣ်ထီၣ်လီၤအသး မၤသံပှၤဂုၤပှၤဂၤ လၢအိၣ်ဒီးတၢ်ဆိကမိၣ်တိာ်ပာ်ဆိပာ်စၢၤ ဒ်အမ့ၢ်ဝဲဒၣ်ဘံၣ်လံၣ် ဒ်သိးဒီးပသ့ၣ်ညါအသိး ဒီးတၢ်ကမၣ်န့ၣ် တဲဝဲဒၣ် တတၢၣ်ဝဲဒၣ် ชัยวัฒน์ တတၢၣ်ဝဲဒၣ် บุญแทน တတၢၣ်ဝဲဒၣ် ธนเศรษฐ์ ဒီးအဝဲဒၣ် ဒီးပကတဲတ့ၢ်မးလၢ กฤษณพงษ์ ခဲလၢာ်န့ၣ်လွံၢ်ဂၤ တတၢၣ်ပှၤသ့ၣ်တဖၣ်န့ၣ်ဘၣ်. တတၢၣ်ဝဲဒၣ်ဘၣ်. အဃိသတးဒီးအတၢ်ကမၣ်န့ၣ် ဒ်သိးဒီး DSI တၢၣ်ဝဲဒၣ်လၢညါအသိးန့ၣ် အခီပညီဖီၣ်တံၢ် စၢတံၢ်ပှၤဂုၤပှၤဂၤ တဟ့ၣ်ပှၤဂၤအတၢ်သဘျ့ဘၣ်. ဝံၤဘျီန့ၣ်ဒီး ပကတဲတ့ၢ်မးလၢ ခီဖျိလၢစၢတံၢ်ဖီၣ်တံၢ်ဝဲဒၣ် တုၤဝဲဒၣ်လၢအပတီၢ်လၢတၢ်သံတစု ဖီၣ်တံၢ်ဃာ်စၢတံၢ်ဃာ် ဆီၣ်သနံးပှၤဂၤအသူၣ်အသး တဟ့ၣ်ဝဲဒၣ်တၢ်သဘျ့ဘၣ်, မၤပျံၤမၤဖုးဝဲဒၣ် ဒီးအီၣ်ဟုၣ်အီၣ်ဘျၣ်ဝဲဒၣ်အတၢ်ထူးတၢ်တီၤသ့ၣ်တဖၣ် အတၢ်ကမၣ်သ့ၣ်တဖၣ်န့ၣ် ပကတဲလိၤလိၤ. အဃိသတးဒီးန့ၣ် ဒ်သိးဒီးအဝဲဒၣ် DSI တၢၣ်ဝဲဒၣ်အသိးန့ၣ် အိၣ်ဝဲဒၣ်ဒီး လၢလံာ်အတၢ်သိၣ်တၢ်သီအနီၣ်ဂံၢ်နီၣ်ဒွးသ့ၣ်တဖၣ်န့ၣ် ခဲလၢာ်ခဲဆ့. အဃိသတးဒီးန့ၣ် တဲဝဲဒၣ် စံၣ်ညီၣ်ကွီၢ်လၢတၢ်ဖီခိၣ်န့ၣ် ဖးဝဲဒၣ်လံာ်သ့ၣ်တဖၣ်န့ၣ် ခဲလၢာ်ခဲဆ့ ဝံၤဘျီန့ၣ် တဲဝဲဒၣ်လၢပတၢၣ် ဆဲးဝါဒီးအပှၤလွံၢ်ဂၤလၢတၢ်ကမၣ်တခါအံၤန့ၣ် တသ့ဘၣ်န့ၣ်လီၤ. ဘၣ်ဆၣ်သနာ်က့ဒီး တဲဝဲဒၣ် တၢၣ်ဝဲဒၣ်သ့ဒၣ်တၢ်ထဲတခါဧိၤ ယိၤတဲဝဲဒၣ်လၢ อัยการฝ่ายคดีพิเศษ 1 คงมีความเห็นสั่งฟ้องนายชัยวัฒน์กับพวก ในความผิดฐานเป็นเจ้าพนักงานปฏิบัติ หรือละเว้นการปฏิบัติหน้าที่โดยมิชอบ တၢ်ကမၣ်န့ၣ် တၢၣ်ဝဲဒၣ်တၢ်ထဲလၢ အဝဲဒၣ်ဆဲးဝါဒီးအပှၤဒ်အမ့ၢ်ဝဲဒၣ်ပဒိၣ်အပှၤသ့ၣ်တဖၣ်န့ၣ် မၤတၢ် ခီပညီန့ၣ် လၢအမူဒါအပူၤသ့ၣ်တဖၣ်န့ၣ် တလၢပှဲၤဘၣ်. အဃိသတးဒီးန့ၣ် ဖီၣ်န့ၢ် ဆဲးဝါ ဝံသးစူၤ ဖီၣ်န့ၢ်ဘံလံၣ်အဆၢကတီၢ်ဖဲန့ၣ်အခါန့ၣ် ဒီးတဆှၢဝဲဒၣ်လၢပၢၤကီၢ်အရူၢ်ဘၣ်န့ၣ်လီၤ. အဝဲဒၣ်န့ၣ် လံာ်တၢ်သိၣ်တၢ်သီ 157 ခီဖျိလၢဖီၣ်တ့ၢ်ဃာ်ဝဲဒၣ် ဘံလံၣ်အကနဲကၠီဖဲန့ၣ် ဝံၤဘျီန့ၣ် တဲဝဲဒၣ်လၢသးပျၢ်ကွံာ်ဝဲဒၣ်လံ, သးပျၢ်ကွံာ်ဝဲဒၣ်လံ. အဃိသတးဒီးခီဖျိလၢပျၢ်ကွံာ်ဝဲဒၣ်ဘၣ်မတၤဒ်လဲၣ် တဲဝဲဒၣ် ဖဲန့ၣ်အခါန့ၣ် နတဆှၢဘံလံၣ်ဆူပၢၤကီၢ်အရူၢ်ဘၣ်န့ၣ်လဲၣ်. အဝဲအံၤန့ၣ် ပကတဲတ့ၢ်မးလၢ မ့ၢ်ဝဲဒၣ်တၢ်ကမၣ်ဆံးဆံးကိာ်ပူၤတခါ လၢပှၤတၢၣ်ကဒါက့ၤဆဲးဝါဒီးအပှၤသ့ၣ်တဖၣ်န့ၣ်လီၤ. တၢ်ကစီၣ်တခါအံၤဒ်သိးယတဲမုၢ်ကီၢ်န့ၣ်လီၤ. လီၤသူၣ်အုးသးအုးဒိၣ်မး ပကနၣ်ဒီးကနၣ်တမုာ်ဘၣ်, ဘၣ်ဒိပပှၤကညီသ့ၣ်တဖၣ်န့ၣ် အသူၣ်အသးဒိၣ်မးဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ, အဃိသတးန့ၣ် ဒ်လဲၣ်ဒ်လဲၣ်ခီန့ၣ် အဝဲဒၣ်ပမ့ၢ်ဘၣ်တဲ ပမ့ၢ်ဘၣ်ကွၢ်ကဒါက့ၤလၢ DSI တပၤခီန့ၣ် အသူဝဲဒၣ်ဂုာ်ကျဲးစၢးဝဲဒၣ် သပှၢ်ပှၢ်လံ. အခီပညီန့ၣ် ဒ်သိးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် ကဖျါထီၣ် ကဝံၤကတဲာ်က့ၤဝဲဒၣ်အဂီၢ်, DSI န့ၣ် ဂုာ်ကျဲးစၢး တူၢ်လၢာ်တၢ်ဆၢကတီၢ် တူၢ်လၢာ်ကျိၣ်တူၢ်လၢာ်စ့ ဒ်သိးဒီး ဘံလံၣ်အဂ့ၢ်သ့ၣ်တဖၣ်အံၤ ကဖျါထီၣ်ကဒါက့ၤ ဒီးဃုပှၤမၤတၢ်ကမၣ်တုၤလၢအဘၣ်တစုန့ၣ်လီၤ. အဃိသတးဒီး ခဲခါအံၤန့ၣ် စံၣ်ညီၣ်ကွီၢ် အတၢ် ပကတဲတ့ၢ်မးလၢအတၢ်ပာ်သူၣ်ပာ်သး အတၢ်ပာ်ဖျါထီၣ်သ့ၣ်တဖၣ်န့ၣ် ဖျါထီၣ်ဝဲဒၣ်လံ လၢမၤသံဘံလံၣ် လၢဖီၣ်တံၢ်စၢဃာ်တဟ့ၣ်ဝဲဒၣ်တၢ်သဘျ့ဘၣ် ဆီၣ်သနံး မၤဘံၣ်မၤဘၢဝဲဒၣ်အကၠိၣ်သ့ၣ်တဖၣ်န့ၣ် တၢ်တခါန့ၣ် အဝဲအဲၣ်ဒိးတဲဝဲဒၣ်လၢအတၢ်အုၣ်သးသ့ၣ်တဖၣ်န့ၣ် တလၢတပှဲၤဘၣ်. အဃိသတးဒီး တတၢၣ်ဝဲဒၣ်ဆဲးဝါဒီးအပှၤလွံၢ်ဂၤဘၣ်န့ၣ်လီၤ. မ့မ့ၢ်တခီ တၢၣ်ကဒါက့ၤဝဲဒၣ်အတၢ်ကမၣ်ဆံးကိာ်ဖိထဲတခါဧိၤ လၢမၤတၢ်လၢမူဒါပူၤတလၢတပှဲၤဘၣ် ဖီၣ်န့ၢ်ဘံလံၣ်ဝံၤပျၢ်ကွံာ်ဝဲဒၣ် ဘၣ်မနုၤဃိတဆှၢဝဲဒၣ်ဆူပၢၤကီၢ်အရူၢ်ဘၣ်န့ၣ်လဲၣ်လီၤ. တၢ်ကမၣ်ဒ်န့ၣ်ဒုး ကအိၣ်အကုာ်ပူၤသၢသီလၢ်သု. မ့မ့ၢ်လၢတၢ်ကမၣ်လၢမၤသံအတၢ်ကမၣ်ဒုး အဝဲ ပကတဲတ့ၢ်မးလၢတၢ်ကမၣ်ဒိၣ်ကတၢၢ်တုၤလၢပှၤမၤသံကၣ်ကဒါကနၣ်သ့ မ့တမ့ၢ်ဘၣ်ဃီအစှၤကတၢၢ် နလီၤဘၣ်လၢဃိာ်ပူၤအနံၣ် 10 တုၤလၢအနံၣ် 50 သ့န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်တခါလၢ ဒုးသ့ၣ်ညါဆိတမူတကိးသ့ၣ်တဖၣ်န့ၣ်လီၤ. အဝဲအံၤအိၣ်က့ၤကဒါက့ၤဝဲဒၣ်လၢ ပကတဲတ့ၢ်မးလၢအဝဲဘံလံၣ်တကပၤ ဒီးအပီၢ်ရီလၢကမၤစၢၤအီၤကဒါက့ၤ မ့ၢ်ကဘၣ် ခီပညီန့ၣ် တၢ်စံးဆၢလၢတၢ်ဖီခိၣ်န့ၣ် ဟဲက့ၤကဒါကအံၤလံန့ၣ် အသုဝဲသ့ၣ်တဖၣ်န့ၣ် ကဘၣ်ဃုကဒါကျဲလၢအသီတဘိ, ယဆိကမိၣ်သးလၢယိၤတဲဝဲဒၣ် ကဘၣ် ပကတဲဒ်လဲၣ် ကဘၣ်အူထီမ့ၢ်နီၤ, အခီပညီတၢ်လၢအူထီန့ၣ် တၢ်ခွဲးတၢ်ယာ်အိၣ်ဒံး, အခီပညီပှၤစံၣ်ညီၣ်နၤ နကနၣ်တၢ်တခါဒုးတမ့ၢ်လၢၤဘၣ်, တမ့ၢ်လၢၤဘၣ်, တဘၣ်ဒ်သိးဒီးပှၤစံၣ်ညီၣ်နၤဘၣ်, အဃိသတးဒီးနအိၣ်ဒီးတၢ်ခွဲးတၢ်ယာ်လၢနကအူထီထီၣ်တၢ်ဂ့ၢ်တခါအံၤလၢအသီတဘျီကဒီး, စံၣ်ညီၣ်ကွီၢ်ဝံသးစူၤကွၢ်စၢၤတထံၣ် တၢ်ဂ့ၢ်ဝဲအံၤန့ၣ် မၤသးဒ်အံၤဒ်အံၤ ယအိၣ်ဒီးတၢ်အုၣ်သးလၢအသီတခါ ကအံၤ ကအံၤ လဲၤဒုးကွၢ်ကဒီးစံၣ်ညီၣ်ကွီၢ်တဘျီကဒီး, အဝဲန့ၣ်အိၣ်ဒီးတၢ်ခွဲးတၢ်ယာ်ဒံး, တၢ်ဂ့ၢ်တခါအံၤဆိကမိၣ်သးလၢကဘၣ်လဲၤညံးလိာ်သး, ကဘၣ်လဲၤဂ့ၢ်လိာ်သး လၢစံၣ်ညီၣ်ကွီၢ်ဖးဒိၣ်အရူလၢဘီကိးတဘျီကဒီး ဘၣ်ဃးဒီးတၢ်ဂ့ၢ်တခါအံၤန့ၣ်လီၤ. ဒီးပှၤလၢအမၤစၢၤပပှၤကညီနီၤ ဒ်သိးဒီးပီၢ်ရီပကိးဝဲဒၣ်လၢ สุรพงษ์ กองจันทึก အဝဲဒၣ်မ့ၢ်ပှၤတဂၤ လၢဂုာ်ကျဲးစၢးတၢ်လၢပှၤကူဖိ ပှၤကညီဖိအဂီၢ် သပှၢ်ပှၢ်စ့ၢ်ကီးလီၤ. ဖဲယလဲၤလၢကညီနံၣ်ထီၣ်သီဖဲအူကွဲၤ ယထံၣ်လိာ်သးဒီးစ့ၢ်ကီး ပတဲသကိးဘၣ်ဃးဒီး တၢ်ဂ့ၢ်တခါန့ၣ် ဆံဆဲၣ်ထံၣ် အဝဲဒၣ်သနာ်က့ ယသ့ၣ်ညါဘၣ်လၢ အဲၣ်ဘၣ်ပပှၤကညီ, ပထံၣ်ဘၣ်လၢပှၤကညီမၤလါခူကံစုမ့ၢ်ဂ့ၤ, ကညီမၤန့ၢ်ထီၣ်သီမ့ၢ်ဂ့ၤ, ပှၤမၤတၢ်လီၢ်ဖဲလဲၣ်ဖဲလဲၣ်မ့ၢ်ဂ့ၤ လၢယိၤကီၢ်တဘ့ၣ်အပူၤအံၤန့ၣ် တသ့ဖဲအသ့ဝဲဂုာ်ကျဲးစၢးလဲၤဝဲဒၣ်ကိးတီၤကိးဘျီဒဲးန့ၣ်လီၤ. အဃိသတးဒီး အဝဲအံၤန့ၣ်မ့ၢ်တၢ်ကစီၣ် လၢအတမုာ်ဘၣ်တခါ ဒုးသ့ၣ်ညါဆိတမူတကိးသ့ၣ်တဖၣ် လၢမုၢ်တနံၤညါအံၤန့ၣ်လီၤ. တၢ်လီၤတိၢ်တၢ်လီၤဆီမ့ၢ်အိၣ်ထီၣ်ကဒီး ယကဒုးသ့ၣ်ညါဆိတမူတကိးဆူညါတဘျီကဒီးန့ၣ်လီၤ. တၢ်ဘျုးလီၤ.